ဒီးဟ့ၣ်ဂံၢ်ဟ့ၣ်ဘါက့ၤ ပတံၤသကိး ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, တၢ်ဂ့ၢ်မိၢ်ပှၢ်လၢလံာ်စီဆှံပူၤလီၤ. ဖျါဖဲလံာ်မၢ်ကူးအဆၢဒိၣ် 16 အဆၢဖိ 4 ဒီးကွၢ်ထီၣ်ဝဲ, ဒီးထံၣ်လၢလၢၢ်န့ၣ် တလ့ၢ်ကွံာ်လံအသးလံ. အဂ့ၢ်ဒ်အံၤ, မ့ၢ်တၢ်ဒိၣ်မးလီၤ. ဝံအၣ်စူးက့ၤန့ၣ်လၢအ provide တဘ့ၣ်နီၤ, ညီဟီၣ်ဖိလီၤ. လၢပတၢ်ဂ့ၢ်မိၢ်ပှၢ်တနံၤအံၤ သုတိၢ်န့ၢ်မ့ၢ်န့ၢ်တၢ်တဖျၢၣ်ဘၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် မ့ၢ်မတၤကတလ့ၢ်ကွံာ်လၢၢ်လၢပဂီၢ်တဂၤလဲၣ်. ညီဟီၣ်ဖိလီၤနီၤ, ဖဲအဆၢဖိ 4 န့ၣ်, လၢကိးလီၤတီၤန့ၣ် တဲဝဲဒၣ်လၢ Who will roll away this stone? Who will roll away this stone? အဃိဒီး ယကဖးန့ၢ်သုလံာ်စီဆှံတဆၢအံၤ အဆၢဖိ 1 တုၤလၢ 6 ဒီး ပကဟ့ၣ်ဂံၢ်ဟ့ၣ်ဘါ ပကဒုးသ့ၣ်နီၣ်ထီၣ်လိာ်သကိးပသးလၢ ဘၣ်ဃးဒီး မ့ၢ်မတၤကတလ့ၢ်ကွံာ် လၢၢ်တဖျၢၣ်အံၤလၢပဂီၢ်တဂၤလဲၣ်. တၢ်သံကွၢ်အိၣ်ထီၣ်ဝဲ, ဒီးတုၤအိၣ်ဘှံးနံၤပူၤကွံာ်ဒီး နီၢ်မၤရံမၤကဒၤလ့ၤ, ဒီးစီၤယၤကိာ်အမိၢ်နီၢ်မၤရံ, ဒီးနီၢ်စၤလိၣ်သ့ၣ်တဖၣ်န့ၣ် ပှ့ၤတၢ်နၢမူဒ်သိးအကလဲၤဖှူအီၤလီၤ. ဒီးနွံနံၤအကျါ မုၢ်ခီၣ်ထံးတနံၤဂီၤဂီၤကလဲာ်ဒီး, ပိာ်မုၣ်တဖၣ်န့ၣ်ဟဲဝဲတုၤလၢတၢ်သွၣ်ခိၣ်ဖဲမုၢ်ဟဲထီၣ်န့ၣ်လီၤ. ဒီးစံးလိာ်အသး, မ့ၢ်မတၤကတလ့ၢ်ကွံာ်န့ၢ်ပှၤလၢလၢၢ်အိၣ်လၢတၢ်သွၣ်ခိၣ်အခိၣ်ထိးတဂၤလဲၣ်. ဒီးကွၢ်ထီၣ်ဒီးထံၣ်လၢလၢၢ်န့ၣ်တလ့ၢ်ကွံာ်လံအသးလံ. အဂ့ၢ်ဒ်အံၤ, မ့ၢ်တၢ်ဒိၣ်မးလီၤ. ခီမ့ၢ်န့ၣ် လၢၢ်ဝဲန့ၣ်ဖးဒိၣ်မးလီၤ. အဂ့ၢ်ဒ်အံၤ, မ့ၢ်တၢ်ဒိၣ်မးလီၤ. ဒီးလဲၤနုာ်ဝဲဆူတၢ်သွၣ်ခိၣ်အပူၤဒီး ထံၣ်ဘၣ်ဖိသၣ်ပိာ်ခွါတဂၤ, သိးဆ့ဝါဖးထီဒီး ဆ့ၣ်နီၤဝဲလၢအစုထွဲတခီ, ဒီးအဝဲသ့ၣ်ကမၢကမၣ်ဒိၣ်မးလီၤ. ဒီးအဝဲဒၣ်စံးဘၣ်အီၤ, သုတကမၢကမၣ်တဂ့ၤ. သုဃုပှၤနစၤရ့းဖိယ့ၣ်ၡူးလၢပှၤပျၢ်ထီၣ်အီၤလၢထူၣ်စုညါအလိၤလီၤ. ဂဲၤဆၢထၢၣ်က့ၤလံဝဲလံ, တအိၣ်ဘၣ်ဖဲအံၤဘၣ်. ကွၢ်ကွၢ်, အလီၢ်ဖဲပှၤပာ်လီၤအီၤတက့ၢ်. တနံၤညါအံၤန့ၣ် ကစၢ်ယွၤကလုၢ်ကထါလံာ်စီဆှံ သိၣ်လိစ့ၢ်ကီးပှၤ တဲဘၣ်ပှၤလၢ Jesus went to the cross was to pay the price for our sin. ပကစၢ်ယ့ၣ်ၡူးခရံာ်ဒိးသံအသးလၢထူၣ်စုညါအလိၤန့ၣ် မ့ၢ်ဒ်သိး အဝဲကပှ့ၤက့ၤပှၤလၢ အသွံၣ်စီဆှံ လၢပှ့ၤက့ၤပှၤလၢပတၢ်ဒဲးဘး, တမ့ၢ်လၢအဝဲဒိးသံအသးကလီကလီဘၣ်. အဃိဒီး why Easter? ဘၣ်မနုၤလၢ ပကစၢ်ယ့ၣ်ၡူးခရံာ်ဘၣ်ဂဲၤဆၢထၢၣ်သမူထီၣ်က့ၤ ဒီးဘၣ်တၢ်မၤလၤကပီၤအီၤလဲၣ်. တၢ်ဂ့ၢ်မိၢ်ပှၢ်လၢပကြၢးသ့ၣ်ညါအီၤန့ၣ် ကစၢ်ယ့ၣ်ၡူးခရံာ်ဒိးသံအသးန့ၣ် လၢပှ့ၤက့ၤပှၤလၢပတၢ်ဒဲးဘးဒီး ပကစၢ်ယ့ၣ်ၡူးခရံာ်သံ, Jesus died so we could not have to experience eternal death. ပကစၢ်ယ့ၣ်ၡူးခရံာ်သံလၢပဂီၢ်အဃိသတးဒီး ပဝဲဒၣ်လၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အံၤန့ၣ် ပတလိၣ်လၢ ပကဘၣ်သံလီၤထူလီၤယိာ်ဘၣ်. ခီပညီန့ၣ် လံာ်စီဆှံတဲဘၣ်ပှၤခီဖျိလၢမိၢ်ဒိၣ်ပၢ်ဒိၣ် မၤကမၣ်တၢ်သိၣ်တၢ်သီအဃိသတးဒီး ပဘၣ်လဲၤလ့ၣ်ဘၣ်တၢ်သံလီၤ. တၢ်သံဝဲန့ၣ် တမ့ၢ်တၢ်သံလီၤထူလီၤယိာ်ဘၣ်. တၢ်သံတစိၢ်တလီၢ်ဖိ ဝံၤဒီးပကဘၣ်က့ၤကဆူ တၢ်မူအထူအယိာ်လီၤ. ပကစၢ်ယ့ၣ်ၡူးခရံာ်မ့ၢ်တသံလၢပဂီၢ်ဘၣ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိပှၤခဲလၢာ်ပှၤဟီၣ်ခိၣ်ဖိ ပကဘၣ်သံလီၤထူလီၤယိာ်လီၤ. အဃိဒီး he rose again so that we could experience eternal life. အဝဲဂဲၤဆၢထၢၣ်သမူထီၣ်က့ၤ မ့ၢ်ဒ်သိး ပကဒိးန့ၢ်ဘၣ်တၢ်မူလီၤထူလီၤယိာ်န့ၣ်လီၤ. အဝဲန့ၣ် ကစၢ်ယ့ၣ်ၡူးခရံာ်တချုးလၢအဒိးသံသးအဂဲၤဆၢထၢၣ်က့ၤဘၣ် တၢ်ဂ့ၢ်လၢပဘၣ်သ့ၣ်ညါအီၤသ့ၣ်တဖၣ်န့ၣ်လီၤ. တနံၤအံၤန့ၣ် ပကမၤလိသကိးတၢ်ဂ့ၢ်မိၢ်ပှၢ်သၢဘီလီၤ. တၢတဘီန့ၣ်န့ၣ် ပဘၣ်သ့ၣ်ညါလီၤပသးလၢ ပမ့ၢ်ပှၤတၢ်ဒဲးဘးဖိဒီး ပလိၣ်ဘၣ်ပကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤပှၤလီၤ. ပလိၣ်ဘၣ်ပှၤလၢကအုၣ်က့ၤခီၣ်က့ၤပှၤ. We must understand that we are sinner and we are in need of a savior. ဒီးပလိၣ်ဘၣ်ပှၤလၢ ကတိစၢၤမၤစၢၤပှၤ ကပှ့ၤက့ၤပှၤ ကအုၣ်က့ၤခီၣ်က့ၤပှၤ ပလိၣ်ဘၣ်သပှၢ်ကတၢၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ယိၤဟၣ်ခိၣ် 3:16 န့ၣ် တဲဘၣ်ပှၤလၢ ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ဒ်သိးအသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပလိၣ်ဘၣ်ပှၤအုၣ်က့ၤခီၣ်က့ၤပှၤလီၤ. ဒီးခံဘီတဘီန့ၣ် ပဘၣ်သ့ၣ်ညါလၢ ကစၢ်ယွၤ မၤပူၤမၤဖျဲးပှၤပှ့ၤက့ၤပှၤလၢအသွံၣ်စီဆှံ, ခီပညီန့ၣ်န့ၣ် တုၤလၢမိၢ်ဒိၣ်ပၢ်ဒိၣ်လီၤကမၣ်လံန့ၣ် လံာ်စီဆှံတဲဘၣ်ပှၤလၢ ပှၤလၢကပှ့ၤက့ၤပှၤလၢတၢ်ဒဲးဘးအလီၢ်တအိၣ်နီတမံၤနီတဂၤ နီတခါဘၣ်. Nothing that can save us from the penalty of our sin. ပှၤမ့ၢ်ထူဘီလိ လၢပအိၣ်လၢပသဝီန့ၣ် ဝဲပကိးလၢ penalty, ဆိကမိၣ် penalty ဂၤမနုၤလဲၣ်, ဟးမၤလိဟးမၤလိ penalty, penalty ပှၤထူဘီလိပှၤကိးယဲၢ်မးနီၤ, တၢ်ဝဲန့ၣ်တၢ်စံၣ်ညီၣ်သံလီၤ. Penalty, တၢ်စံၣ်ညီၣ်မး, death penalty, ပှၤမ့ၢ်ထူဘီလိ အမ့ၢ်တဲ တၢ်န့ၣ်တမ့ၢ် penalty ဘၣ်, penalty, အဝဲပှၤဟ့ၣ်နၤတၢ်စံၣ်ညီၣ်, ကိးသမါ အဝဲတခီတဂၤပှၤထူသွါ, အဝဲန့ၣ်တၢ်စံၣ်ညီၣ်, အဃိဒီးပဝဲဒၣ်စ့ၢ်ကီးပဒိးန့ၢ်ဘၣ် death penalty, ပဒိးန့ၢ်ဘၣ်တၢ်သံအတၢ်စံၣ်ညီၣ်အံၤလံ. အဃိဒီးပှၤလၢမၤပူၤဖျဲးထီၣ်ပှၤသ့န့ၣ် မ့ၢ်ဒၣ်ထဲလၢ ပကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ပကဘၣ်တူၢ်လိာ်အတၢ်လုၢ်ထီၣ်အသးလၢပဂီၢ်အံၤန့ၣ်လီၤ. We must accept the forgiveness of sin Jesus offered for us. ပဘၣ်တူၢ်လိာ်လီၤ. ပမ့ၢ်တတူၢ်လိာ်ဘၣ်န့ၣ် ပတဒိးန့ၢ်ဘၣ်အီၤဘၣ်. အဝဲအံၤန့ၣ် ဖဲ 1800, 1800, ပှၤအိၣ်ဝဲဒၣ်တဂၤ, မ့ၢ်တၢ်ဆူညါ ယအဲၣ်ဒိးပျးသု, ပှၤတဂၤအံၤန့ၣ် မ့ၢ်ဝဲဒၣ်ပှၤ philosopher, တၢ်လၢပှၤ Germany န့ၣ် အါတက့ၢ်လၢ philosopher သ့ၣ်တဖၣ် အဝဲသ့ၣ်ဟဲအိၣ်ဖျဲၣ်ထီၣ်ဖဲန့ၣ်, လၢဆိကမိၣ်ဒၣ်ဝဲန့ၣ် တၢ်ဝဲန့ၣ်ကဲထီၣ်လီၤ. မ့ၢ်ပှၤဆိကမိၣ်ဒၣ်အဒိၣ်အယိာ်တဂၤ, အဝဲ Friedrich, အဝဲ လၢခံကတၢၢ်န့ၣ် အတၢ်ကွဲးန့ၣ်ဝဲဒၣ် God is dead. ကစၢ်ယွၤတအိၣ်ဘၣ်, ကစၢ်ယွၤသံလီၤ. ဘၣ်မနုၤဃိလၢအဝဲမ့ၢ်ပှၤကူၣ်ဘၣ်ကူၣ်သ့ဒီတဂၤညါ, ဖဲ 1800 အဆၢကတီၢ်န့ၣ်, အဃိဒီး ဒ်န့ၣ်အသိးလီၤ. ပိာ်ထွဲထီၣ်အခံ ဖဲခးနး 2000 န့ၣ် 20th century, ပှၤမံၤလၢ Shaw and Welching, ပှၤခံဂၤန့ၣ်စ့ၢ်ကီး အဝဲသ့ၣ်ဒုးကမၢကမၣ်ဝဲဒၣ်ဟီၣ်ခိၣ်တဲဝဲဒၣ်လၢ အဝဲဒၣ် the end of the world, ခးနး 2000 မ့ၢ်ဘၣ်န့ၣ် ဟီၣ်ခိၣ်အံၤန့ၣ် အစိၤကကတၢၢ်လီၤ. ပၣ်ဃုာ်ဒီးယၤ ယပျံၤတၢ်ညါ, ဖဲန့ၣ်အခါပအိၣ်လၢဒဲကဝီၤပူၤ, ယကွၢ်ဝဲလီၤလၢသရိာ်ပူၤန့ၣ် တၢ်လီၢ်ညါတတြီၢ်လီၤဘၣ်, ဘၣ်ယၤလၢတၢ်ချၢဂ့ၤန့ၣ် ကွၢ်ဆိဒၣ်, ပှၤသူၣ်ပိၢ်သးဝးထဲန့ၣ်ယၤ, အဝဲအံၤန့ၣ် အဝဲ Shaw ဒီး Welching ဒုးပလီၢ်ဝဲဒၣ်ပှၤဟီၣ်ခိၣ်, ပှၤဟီၣ်ခိၣ်ကၠိကတၢၢ်လီၤ ခးနး 2000, ဖဲန့ၣ်အခါ ပှၤလၢအသးအိၣ်ဒ်သိးပှၤသ့ၣ်တဖၣ်သုသ့ၣ်ညါလံနီၤ, ပှၤသူၣ်ပိၢ်သးဝး ပှၤပျံၤတၢ် ပှၤဒိးဘျၢထံဖဲန့ၣ်, ပှၤဘၣ်ဖျီက့ၤအသး ပှၤမၤဂ့ၤမၤဝါသး ခးနး 2000, ပှၤစူၢ်က့ၤနာ်က့ၤတၢ်, ဘၣ်ဆၣ်ပှၤကွဲးဒၣ်တဲဝဲဒၣ် ပှၤခံဂၤန့ၣ်သံနၢအုၣ်လၢအသွၣ်ခိၣ်ပူၤ, ကစၢ်ယ့ၣ်ၡူးခရံာ်တသံဘၣ်. တုၤလၢခဲအံၤလီၤ. မ့ၢ်ဂ့ၢ်ဒ်လဲၣ်န့ၣ်, ဖဲတၢ်မၤအသးစးထီၣ်ဝဲန့ၣ်အလီၢ်ခံန့ၣ် ပှၤကွဲးဒၣ်တဲဝဲဒၣ် ပမ့ၢ်ကွၢ်လၢ firstministry.org န့ၣ်, လၢကီၢ် Russia န့ၣ် ပသ့ၣ်ညါလၢပှၤတဖၣ်န့ၣ် တစူၢ်က့ၤနာ်က့ၤယွၤဘၣ်. ဘၣ်ဆၣ်ဒီး ပှၤကွဲးဒၣ်တဲဝဲဒၣ် research တဲဝဲဒၣ်လၢ ပှၤအိၣ်ဝဲဒၣ်ပှၤ Russia ထံဖိကီၢ်ဖိသ့ၣ်တဖၣ်အိၣ်ဝဲဒၣ်အါမး လၢအဝဲသ့ၣ်ပာ်ဖှိၣ်ထီၣ်လိာ်သးလၢ museum ဒီး ဘူၣ်တၢ်ဘါတၢ်, ဒ်န့ၣ်အသိးလီၤလၢ ကီၢ်အမဲရကၤ ပှၤအမဲရကၤဖိသ့ၣ်တဖၣ်စ့ၢ်ကီးန့ၣ်, ပှၤ 50 မျးကယၤဃၣ်ဃၣ်န့ၣ် စူၢ်က့ၤနာ်က့ၤတၢ်, ဒီးအဒိၣ်ကတၢၢ်န့ၣ်လၢတရူးအကီၢ်စ့ၢ်ကီး ပှၤစူၢ်က့ၤနာ်က့ၤယွၤအါထီၣ်ဝဲဒၣ်န့ၣ်လီၤ. ဖးဘၣ်စ့ၢ်ကီးတၢ်ဃဲၤပူတဲဝဲဒၣ်, ပှၤတနံၤအံၤန့ၣ်မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤပသး, ဘၣ်ဃးဒီးပကစၢ်ယ့ၣ်ၡူးခရံာ်လၢအသံ, ဒီးဂဲၤဆၢထၢၣ်သမူထီၣ်က့ၤတဂၤအံၤန့ၣ် ပှၤပလၢၢ်ဘၣ်အါမး. ပှၤကွဲးဒၣ်တဲဝဲဒၣ် တဘျီန့ၣ် လၢကီၢ် Africa န့ၣ်, တၢ်လၢကီၢ် Africa န့ၣ် ပသ့ၣ်ညါလၢပှၤပဒီပုၢ်ဝဲၢ်ပှၤ Muslim တဖၣ်ဒိၣ်စိလီၤ. ဒီးပဒီပုၢ်ဝဲၢ်ပှၤ Muslim ဖိတဂၤအံၤန့ၣ် အဝဲကဲထီၣ်က့ၤဝဲဒၣ်ပှၤခရံာ်ဖိ, ဒီးဖဲန့ၣ်န့ၣ် ပှၤမၤတၢ်ကစီၣ်တဂၤလဲၤသံကွၢ်အီၤ, Why you have become a Christian? ဘၣ်မနုၤဃိလၢ နဘၣ်ကဲထီၣ်ပှၤခရံာ်ဖိလဲၣ်. အဝဲတဲဝဲဒၣ်ဒ်အံၤမး, အဝဲတဲဝဲဒၣ်ဟ့ၣ်ဝဲတၢ်ကတိၤဒိဒ်အံၤလီၤ. တဲဒၣ်တၢ်လၢပတၢ်အိၣ်မူန့ၣ် လီၤဂာ်ဒ်သိးဒီး ပှၤလဲၤတၢ်ဖိတဂၤလီၤ. ပှၤလဲၤတၢ်ဖိတဂၤန့ၣ်န့ၣ် တုၤမ့ၢ်အဝဲလဲၤကျဲတဘိန့ၣ်န့ၣ်, တဲဝဲဒၣ် လဲၤလီၤကျဲတဘိန့ၣ် ကျဲစံၣ်ဖးအိၣ်ဒၣ်ခံဘိ, ယကတဲမးလၢအစ့ၣ်တဘိအထွဲတဘိ, ဒီး ဒီးဖဲန့ၣ်နကထံၣ်ဘၣ်ပှၤလၢအမူတဂၤဒီး ပှၤလၢအသံတဂၤလီၤ. အဃိဒီးနမ့ၢ်ထံၣ်ပှၤအမူတဂၤန့ၣ် နကမၤဒ်လဲၣ်. ဒီးနမ့ၢ်ထံၣ်ပှၤအမူတဂၤန့ၣ် အသံတဂၤန့ၣ် နကမၤဒ်လဲၣ်. မ့ၢ်ထံၣ်လၢအသံတဂၤဒီး ပမၤဖုးဘူၣ်ဝဲဒၣ်, ပှၤလၢပျံၤတၢ်ဆူၣ်, ပှၤလၢပျံၤတၢ်သ့သ့ၣ်တဖၣ်, အဃိဒီးပှၤကမၤဝဲလၢ ပှၤထံၣ်လၢ ပှၤလၢအအိၣ်လၢကျဲပူၤလၢအမူတဂၤန့ၣ်လီၤ. အဃိဒီးအဝဲန့ၣ်တမ့ၢ်လၢ ယတဲန့ၢ်ယနီၢ်ကစၢ်ဒၣ်ဝဲဘၣ်. ပှၤကွဲးဒၣ် John T. Simmons တဲဝဲဒၣ်, အဝဲဒၣ် ဒ်န့ၣ်အသိးဝဲတဲဝဲဒၣ် တၢ်တၢ်ဘူၣ်တၢ်ဘါလၢ အပူၤကွံာ်ဒီး သးမၤန့ၢ်က့ၤတၢ်သးခုကစီၣ်န့ၣ် အလီၤဆီလိာ်အသးန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် သးဒိၣ်ထီၣ်ဘၣ်လၢတၢ်ဘူၣ်တၢ်ဘါန့ၣ် သးမ့ၢ်ပှၤတဂၤလၢ အအဲၣ်တၢ်ဘူၣ်တၢ်ဘါ ဒီးနၢၤတၢ်သိၣ်တၢ်သီကစီဒီလီၤ. တဲအဝဲကွဲးဒၣ်တဲဝဲဒၣ်ဒ်အံၤ, The Muslim regard both Muhammad and Christ as prophet of God. ပဒီပုၢ်ဝဲၢ်ပှၤအံၣ်စလါမံဖိသ့ၣ်တဖၣ်န့ၣ် အဝဲသ့ၣ်နာ်ဝဲလီၤ. ကစၢ်ယ့ၣ်ၡူးခရံာ်န့ၣ် နာ်ဝဲဒၣ်ဒ်အမ့ၢ်ဝံတဂၤစ့ၢ်ကီး, ဒီးမူဟၤမ့ၣ်စ့ၢ်ကီးမ့ၢ်ဝဲဒၣ်ဝံတဂၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးအဝဲတဲဝဲဒၣ်ဒ်အံၤ, But whereas Muhammad lived and died and passed from the sense of history. ဘၣ်ဆၣ်သနာ်က့ဒီး အဝဲဒၣ်ပကစၢ်လၢပဘါတဂၤန့ၣ် အဝဲအိၣ်မူ, အဝဲသံ, ဒီးအနီၢ်ခိန့ၣ် အိၣ်တုၤလၢမုၢ်မဆါတနံၤညါန့ၣ်လီၤ. ခီပညီန့ၣ် ပှၤတူၢ်ဒိၣ်ကီးဒိၣ် ပှၤလၢလီၤလိၢ်လီၤလးသ့ၣ်တဖၣ်န့ၣ်န့ၣ် အဝဲသ့ၣ်အကၠိၣ်န့ၣ်တလီၤမၢ်ဘၣ်, ပှၤပာ်ကီၤဝဲမး. အဃိဒီး ဘၣ်ဆၣ်သနာ်က့ မ့မ့ၢ်လၢကစၢ်ယ့ၣ်ၡူးခရံာ်တဂၤန့ၣ် တဲဝဲဒၣ် Jesus lived and died, ဒီး and he arose, ဒီးအဝဲဂဲၤဆၢထၢၣ်သမူထီၣ်က့ၤန့ၣ်လီၤ. အဃိဒီး တဲဝဲခဲခဲအံၤန့ၣ် သးဝဲဒၣ်သးကစၢ်လၢသးဘါန့ၣ် သုမ့ၢ်လဲၤကွၢ်န့ၣ်အဂီၤအိၣ်, ခီပညီန့ၣ် အ body အိၣ်ဒံးမး. ဘၣ်ဆၣ်ဒီးမ့မ့ၢ်လၢကစၢ်ယ့ၣ်ၡူးခရံာ်တဂၤအံၤန့ၣ် ပသ့ၣ်ညါလၢသးသ့ၣ်ညါလၢအဝဲမ့ၢ်ကစၢ်လၢအမူဝဲဒၣ်န့ၣ်လီၤ. အဝဲအိၣ်မူ, အဝဲသံဒီး တသံဖဲအသံအလီၢ်ဘၣ်. ခဲခဲနမ့ၢ်လဲၤဟးလၢအတၢ်သွၣ်ခိၣ်န့ၣ် နကထံၣ်ဘၣ်ဒၣ်ထဲလၢ အသွၣ်ခိၣ်န့ၣ် အိၣ်ကလီအသးန့ၣ်လီၤ. You may see just the empty tomb. ဘၣ်ဆၣ်ဒီးမ့မ့ၢ်ကစၢ်န့ၣ် အဝဲဂဲၤဆၢထၢၣ်ဝဲဒၣ်န့ၣ်လီၤ. Because he is not there, he arose. အဝဲန့ၣ်မ့ၢ်ဒၣ်ပဒီပုၢ်ဝဲၢ်ဖိပှၤမူစလ့ၣ်ဖိသ့ၣ်တဖၣ် လၢအကဲထီၣ်က့ၤပှၤခရံာ်ဖိဒီးအုၣ်အသးန့ၣ်လီၤ. မုၢ်မဆါတနံၤညါ နမ့ၢ်ကွၢ်လၢတၢ်ကစီၣ်ပူၤန့ၣ် ကထံၣ်ဘၣ် ပှၤပဒီပုၢ်ဝဲၢ်လၢအဲၣ်တၢ်ဘူၣ်တၢ်ဘါသ့ၣ်တဖၣ်န့ၣ် တၢ်လီၤလးမၤအသးဒီးအဝဲသ့ၣ်ဒီးကဲထီၣ်က့ၤပှၤခရံာ်ဖိအါမး, စံၣ်တဲၤတဲလီၤတၢ်သူၣ်ဆူၣ်သးဂဲၤခီဖျိလၢ သ့ၣ်ညါဝဲဒၣ်လၢ ကစၢ်ယ့ၣ်ၡူးခရံာ်မ့ၢ်ကစၢ်လၢအမူဒီးသံဘၣ်ဆၣ်ဒီးဂဲၤဆၢထၢၣ်သမူထီၣ်က့ၤဝဲလၢသၢသီတသီန့ၣ်လီၤ. လံာ်စီဆှံတဲဘၣ်ပှၤ without his death, ကစၢ်ယ့ၣ်ၡူးခရံာ်မ့ၢ်တသံဘၣ်န့ၣ် there could be no resurrection. တၢ်ဂဲၤဆၢထၢၣ်က့ၤ, တၢ်ဂဲၤဆၢထၢၣ်သမူထီၣ်က့ၤတအိၣ်ဘၣ်. တနံၤညါအံၤန့ၣ် ပတၢ်ကစီၣ်လၢ ပဟ့ၣ်ဂံၢ်ဟ့ၣ်ဘါလိာ်သကိးပသး မ့ၢ်မတၤကတလ့ၣ်ကွံာ်လၢၢ်လၢပဂီၢ်တဂၤလဲၣ်. ပသးသမူတၢ်လဲၤ လၢၢ်တဖျၢၣ်ဖျၢၣ်ဒိၣ်မး. ဖဲအံၤန့ၣ် ယကွၢ်စၢ်ဝဲလံာ်စီဆှံအတၢ်ကွဲး ပှၤပိာ်မုၣ်ဖဲန့ၣ် ကစးန့ၢ်သၢဂၤ, ယဆိကမိၣ်ပှၤပိာ်မုၣ်သၢဂၤအံၤန့ၣ် လၢၢ်န့ၣ်မ့ၢ်တလ့ၣ်ဝဲန့ၣ် လၢကန့ၢ်, ဘၣ်ဆၣ်တန့ၢ်ဘၣ်. လၢၢ်ဝဲအံၤန့ၣ် ကမ့ၢ်လၢၢ်ဖးဒိၣ်ညါ. အဃိဒီး လၢပသးသမူအတၢ်လဲၤ ပှၤကွဲးဒၣ်တဲဝဲဒၣ် In fact, Jesus is our only hope. လၢပသးသမူအတၢ်လဲၤအံၤန့ၣ် ယသ့ၣ်ညါလၢကစၢ်ယ့ၣ်ၡူးခရံာ်ထဲတဂၤ မ့ၢ်ဒၣ်ပတၢ်မုၢ်လၢ်လီၤ. စံးဘျုးကစၢ်ယွၤလီၤ. တနွံတနွံပအိၣ်မူဘၣ်ပထံၣ်လိာ်ဘၣ်ပသး, မဟါဂၤ ပှၤ post လီၤလၢ group န့ၣ် ယထံၣ် ပဒီပုၢ်ဝဲၢ်သရၣ်ကၠီစှၤအိၣ်တဆူၣ်ဘၣ်, အနီၢ်ကစၢ်စ့ၢ်ကီးအဝဲ text န့ၢ်အ message ထံၣ်လၢအအိၣ်တဆူၣ်ဘၣ်. တနံၤညါယထံၣ်အီၤဒီးယလီၤကမၢကမၣ်, Happy Easter လီၤသရၣ်. နာ်က့နထံၣ်ယၤနဘၣ်တဲယၤ Happy Easter အံၤလီၤ. ယဲနာ်က့ယဘိကဒ့ၣ်ဟီသုတသ့ၣ်ညါဘၣ်. ယခိၣ်မူမဲာ်မူပသဲဒီးယသးတနီၤတသီခံသီ အီ coffee တဘူၣ်လၢၤ. တနံၤအံၤယဟးလဲၤ coffee ဒီးအီဘူၣ်လီၤ. အဃိဒီး show me something wrong. နဂၤန့ၣ် ယဃ့ဘါထုကဖၣ်ကစၢ်ယွၤမး ကစၢ်ယွၤဧၢ, တနွံညါဒုးလၢၢ်ဖျၢၣ်အံၤလၢယဂီၢ်ဒိၣ်မး, တလ့ၣ်ကွံာ်န့ၢ်ယၤလံ. ဘၣ်မနုၤအဃိလဲၣ် Easter, Easter တဟါညါမ့ၢ်ဝံၤန့ၣ် ယအိးထီၣ် Facebook သ့လံ, ယ neglect မး, ယကွၢ် YouTube သ့လံ. အဃိဒီး ကစၢ်ယွၤပာ်မူပှၤ, ဖဲအံၤန့ၣ်န့ၣ် တၢ်ဂုၤတၢ်ဂၤပှၤကွဲးဒၣ်တဲဝဲဒၣ် we cannot put our hope in government. တချုးလၢ အဝဲ ပကီၢ်ခိၣ်ဖုဘၣ်ခိၣ်ထီၣ်ဘၣ်န့ၣ် ပှၤအါဂၤသူၣ်ပိၢ်သးဝးလီၤ. ယဲဒၣ်ယတညီနုၢ် argument ပှၤညီဘၣ်, ယ follow ပှၤညီ, ဒီး ယဲန့ၣ် တၢ်ခဲလၢာ်န့ၣ် ယဃ့ဒၣ်လၢကစၢ်ယွၤလီၤ. မ့ၢ်ဘၣ်ကစၢ်ယွၤအသးဒီး မ့ၢ်ဒၣ်ပကီၢ်ခိၣ်လီၤ ဒ်လဲၣ်ဒ်လဲၣ်ဂ့ၤ ပှၤအၢနာ်က့ ပှၤဂ့ၤနာ်က့ မ့ၢ်ဒၣ်ကစၢ်ယွၤဃုထၢလီၤ. လံာ်စီဆှံပူၤ စီၤပၤန့ၣ် တမ့ၢ်အဂ့ၤခဲလၢာ်နီၤ. ဒီးပတၢ်မုၢ်လၢ်အိၣ်ဝဲလၢဖုဘၣ်ခိၣ်မ့ၢ်ထီၣ်န့ၣ် အဝဲတၢ်ခဲလၢာ်န့ၣ် ကဘၣ်လီၢ်ဘၣ်စး, ဝဲကစံးဝဲက့ၤကွဲးန့ၣ် အက့က့ထွဲထွဲကလဲၤသးဘၣ်ဂီၢ်ပြါန့ၣ် ပှၤအါဂၤဆိကမိၣ်ဝဲဒ် ဒီးပဆိကမိၣ်က့ၤန့ၣ် အဘၣ်ဆၣ်ဒီး ဖဲအံၤန့ၣ် ပှၤကွဲးဒၣ်ဒုးသ့ၣ်နီၣ်ထီၣ်က့ၤပှၤ လံာ်စီဆှံကစၢ်ကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ we cannot put our hope in government and in our jobs. တၢ်ဖံးတၢ်မၤလၢပမၤခဲတမ့ၢ်ပအိၣ်နီတဂၤ, တမ့ၢ်ပတၢ်ဘၣ်, ပတပၢအီၤဘၣ်. ဒ်န့ၣ်အသိး ပတပာ်စ့ၢ်ကီးပတၢ်မုၢ်လၢ်လၢ ပတၢ်ဘူၣ်တၢ်တီၢ်ဖီခိၣ်အါအံၤ တၢ်ဘူၣ်ဂ့ၤလီၤ. တၢ်ဘူၣ်မ့ၢ်ဂ့ၤဒီးဖးဂီၤဘီပာ်လီၤသ့, တၢ်ဘူၣ်မ့ၢ်တဂ့ၤဒီးပာ်ဘၣ်. ခီမ့ၢ်န့ၣ် ပတဘၣ်ပာ်ပတၢ်မုၢ်လၢ်ဒ်န့ၣ်, ပဘၣ်ပာ်ပတၢ်မုၢ်လၢ် ပှၤလၢကတလ့ၣ်န့ၢ်ကွံာ်လၢၢ်ဖးဒိၣ်လၢပတၢ်အိၣ်မူပူၤအဂီၢ်န့ၣ် မ့ၢ်ဒၣ်ထဲပကစၢ်ယ့ၣ်ၡူးခရံာ်တဂၤလီၤ. He is the only one. He is the only one. အဝဲမ့ၢ်ဒၣ်ထဲယွၤအဖိခွါထဲတဂၤအံၤန့ၣ်လီၤ. တနံၤညါအံၤန့ၣ်န့ၣ် ကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလီၤ. သံကွၢ်လီၤက့ၤပသး, မ့ၢ်မတၤကတလ့ၣ်ကွံာ်လၢၢ်လၢယတၢ်အိၣ်မူပူၤတဂၤလဲၣ်. မ့ၢ်မတၤကတလ့ၣ်ကွံာ်လၢၢ်လၢယတၢ်အိၣ်မူပူၤတဂၤလဲၣ်. အဝဲတဘီလၢဘၣ်တဲဆီဒံၣ်ဧါ. တနံၤညါအံၤန့ၣ် ယဆိကမိၣ်ယကလံၤမံလၢ ယတၢ်စံၣ်တဲၤတဲလီၤဒီး ယအဲၣ်ဒိးဒီဖိသၣ်သ့ၣ်တဖၣ်သူၣ်ခုသးခုဘၣ်မး. တၢ်ခဲလၢာ်မၤသးတၢ်ဂ့ၤလီၤ. ပကစ့ၢ်လီၤပကဒိကနၣ်သကိးကစၢ်ယွၤကလုၢ်ကထါ. အဃိဒီး ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, what storm are you dealing with right now? ခဲခဲအံၤမး နဘၣ်ကွၢ်ဆၢၣ်မဲာ်ဒီး လၢၢ်ဖးဒိၣ်မနုၤတကလုာ်လဲၣ်. သုကတဲယၤ အိၣ်ဂၤမံၤဂၤမံၤလီၤ. တမ့ၢ်ထဲပှၤသူၣ်က့သးပှၢ်ဘၣ်, တမ့ၢ်ထဲပှၤသူၣ်ဘၣ်သးစၢ်ဘၣ်, ပှၤဖိဒံဖိသၣ်, ပှၤခဲလၢာ်အိၣ်ဒီးလၢၢ်ဖးဒိၣ်လၢ အဝဲကဘၣ်ကွၢ်ဆၢၣ်မဲာ်ဝဲလီၤ. ယသ့ၣ်ညါယမ့ၢ်တဲလၢပှၤသူၣ်စၢ်သးဘၣ်န့ၣ် ပှၤသူၣ်ဘၣ်သးစၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်အဲၣ်တီလီၤ. ပာ်တၢ်အဲၣ်တီမ့ၢ်ဘၣ်, ဘၣ်မိၣ်သးဘၣ်သး, တဲတၢ်အဲၣ်တီတဂၤမ့ၢ်အဲၣ်တူၢ်အဲၣ်ယွၤ, တၢ်ကိၢ်တၢ်ဂီၤအိၣ်ယံၤလၢအဝဲသ့ၣ်အကျိၤအကျဲ, ဒီးဒ်န့ၣ်အသိးလီၤ. ပှၤဖိသၣ်သ့ၣ်တဖၣ်န့ၣ် nowadays children အဝဲ technology ဖိသၣ်လီၤ. အဝဲသ့ၣ်အလၢၢ်အိၣ်စ့ၢ်ကီး, ခဲခဲအံၤ နအိၣ်လၢဟံၣ်ပူၤန့ၣ် လဲၤပံးလီၤပှၤ internet တဂ့ၤ, ယတအိၣ်ဝဲဟဲလံမဲာ်လံနၤနၤက့ၤယၤ, အဝဲန့ၣ် လၢၢ်ဖးဒိၣ်တဖျၢၣ်စ့ၢ်ကီးလီၤ. ဒီးဒ်န့ၣ်အသိးလီၤ ပှၤသးစၢ်မုၢ်မဆါတနံၤညါအံၤန့ၣ် အဝဲသရၣ်အိၣ်တဂၤကွဲယၤ, တၢ်ဘၣ်လၢဒီပုၢ်ဒီဝဲၢ်လီၤ. တဲဟ့ၣ်ညါတၢ်သိၣ်လိအံၤမး, နနၢ်ပၢၢ်ပှၤသူၣ်ဘီၣ်သးစၢ်, ဒီးယနၢ်ပၢၢ်, ဖဲကြၢးလီၤ ယတဲအီၤ, ယနၢ်ပၢၢ်အါယွၤ ပှၤသးစၢ်ဘၣ်ယမၤဘူးထီၣ်တဘူၣ်ယွၤ, တဲယၤဟဲသိၣ်လိန့ၢ်ယၤတၢ်ကူတၢ်ကၤအံၤ, ဘၣ်လဲၤသိၣ်လိတၢ်ကူတၢ်ကၤ တၢ်ကီၢ်လီၤယံၤလီၤ. တၢ်ပှၤတဲယွၤမ့ၢ်သူၣ်မ့ၢ်သး ပှၤတလိၣ်တၢ်ကူတၢ်ကၤ ပှၤလၢပှၤကကူ, တၢ်အံၤ ယဘၣ်ဘါထုကဖၣ်လၢတၢ်ဂ့ၢ်ဝဲ ဖးဃဲၤညါ, လါ July ဟဲဂီၤမးနီၤ, အဃိဒီး သုဘၣ်သ့ၣ်နီၣ်ယၤလၢတၢ်ထုကဖၣ်, အဝဲအံၤစ့ၢ်ကီးပှၤသးစၢ်လၢစိၤဆၢကတီၢ်ခဲအံၤ အလၢၢ်ဖးဒိၣ်လီၤ. သုထံၣ်ဘၣ်ပှၤကညီဖိကဲ homeless လံ အိၣ်လံ, ယတတဲဆါဘၣ်နီၤ, တၢ်န့ၣ်ကဘၣ်နၤကဘၣ်ယၤ ပတဲတသ့ဘၣ် နာ်က့လီၤသးဘၣ်ဒိဖးဒိၣ်ပူၤညါ, အဃိဒီး လၢယလဲၤမၤလိတၢ်လၢ COD န့ၣ် ယမၤလိန့ၢ်တၢ်တဲတဖျၢၣ်လီၤ. အဝဲ ဖဲန့ၣ်ခါန့ၣ် civic engagement န့ၣ် ယဟံးအီၤမး, ယဟံးဒီး ပှၤကွဲးဒၣ်တဂၤတဲဝဲဒၣ် If we are blind to history, we cannot see things clearly ahead. We cannot see clearly ahead if we are blind to history. ခီပညီန့ၣ် ပှၤတဂၤလၢမ့ၢ်တသ့ၣ်ညါက့ၤအတၢ်စံၣ်စိၤအတၢ်တဲစိၤဘၣ်န့ၣ် အကလဲၤတၢ်ဆူညါလီၤ အထံၣ်တၢ်တရှဲလီၤ. It look blurry. အဝဲသ့ၣ်အမဲာ်ထံန့ၣ်ကွၢ်တၢ်တရှဲဘၣ်. အဃိဒီးကဘၣ်ဃုထၢကျဲဖဲလဲၣ်ဖဲလဲၣ်တဘိန့ၣ် ဃုထၢဝဲတဘၣ်ဘၣ်. အဃိဒီး if you are educated, if you are wise, နမ့မ့ၢ်ပှၤလၢအကူၣ်သ့မၤလိတၢ်န့ၣ် တၢ်အိၣ်ဖှိၣ်သရၣ်တလိၣ်သိၣ်လိနၤဘၣ်. မၤလိမၤဒိး, ပဟဲလၢသရိာ်ပူၤန့ၣ် ပကူပကၤ we dress up different. ယဲယကဲ hunting လီၤ, ယ hunting my favorite sport လီၤမး. သုအီၣ်ဘၣ်လံလၢ ယစုဃံတဖျၢၣ်ဂၤ ဆိကမိၣ်, ယၤယပာ်သးလၢကၠီတၢ်သးယဲလီၤ. ယ dress up ဒ်သိးမိၤဆိ, ယမ့ၢ်လဲၤလၢပၢ်ပူၤ, ဘၣ်ဆၣ်ဒီးယမ့ၢ်ဟဲက့ၤလၢသရိာ်ပူၤန့ၣ် ယပာ်လီၤဆီ တၢ်လၢကစၢ်ယွၤအဂီၢ်, ဒီးယအဲၣ်ဒိးမၤလၤကပီၤကစၢ်ယွၤလၢ တၢ်စီတၢ်ဆှံ, ဒီးပာ်လီၤဆီဒၣ်လၢကစၢ်ယွၤအဂီၢ်. အဃိဒီး အဝဲအံၤန့ၣ်န့ၣ် ယတဲအါထီၣ်ဘၣ်ဃးဒီး ပဝဲဒၣ်နီၢ်တဂၤဘၣ်တဂၤ အလၢၢ်ဖးဒိၣ်လၢပတၢ်အိၣ်မူပူၤ, ပှၤသးစၢ်ခဲအံၤန့ၣ် လီၤဘျၢလၢ တၢ်အီၣ်တၢ်အီ, တၢ်မူၤတၢ်ဘှီး, ဒီးပှၤသးပှၢ်တနီၤနီၤခဲအံၤန့ၣ် လၢၢ်ဖးဒိၣ်လၢ တၢ်စီဟံၣ်စီဃီ, ယတတဲဆါပှၤညီဘၣ်နီၤ. အဃိဒီးလၢၢ်သ့ၣ်တဖၣ်အံၤန့ၣ်န့ၣ် ပနီၢ်ကစၢ်ဒၣ်ဝဲပတလ့ၣ်တန့ၢ်ဘၣ်, ပတလ့ၣ်ဝံၤတန့ၢ်ဘၣ်, ပကၢတန့ၢ်ဘၣ်. It's too heavy. ဃၢဒိၣ်မးလၢပနီၢ်ကစၢ်ဒၣ်ဝဲ ပကမၤအီၤ, ဃၢဒိၣ်မးလၢ ပနီၢ်ကစၢ်ဒၣ်ဝဲပကထုးယံၤကွံာ်အီၤ. အဃိဒီး ပှၤကွဲးဒၣ်တဲဝဲဒၣ် Sometimes you might feel helpless to remove them. တဘျီဘျီန့ၣ်သးလၢာ် သးဘၣ်ဖှီၣ် ဂံၢ်ဘါတအိၣ်လၢၤဘၣ်. ပှၤဆိကမိၣ်သရၣ်ဒီး ဂံၢ်ဘါဆူၣ်ထီဘိတမ့ၢ်ဘၣ်. သရၣ်နာ်က့တဘျီဘျီန့ၣ် အသးဆံးသ့, သရၣ်နာ်က့အလၢၢ်ဖးဒိၣ်ဝဲယံၤ, အလၢၢ်ဖးဒိၣ်တဖျၢၣ်အံၤဒီး မ့ၢ်တဲသုဒီးသုကနံၤ, သုကနံၤဘၣ်ယၤယံၤမး, ယမ့ၢ်တဲသုဒီးသုကသးကညီၤဘၣ်ယၤယံၤ, ယအိၣ်ဒီးယလၢၢ်ဖးဒိၣ်တဖျၢၣ်, ယသ့ၣ်ညါလၢသုမၤစၢၤယၤတသ့ဘၣ်, ဘၣ်ဆၣ်ဒီးယလၢၢ်တဖျၢၣ်န့ၣ် ယဃ့လၢကစၢ်ယွၤ ကတလ့ၣ်ကွံာ်န့ၢ်ယၤလီၤ. တၢ်န့ၣ်ယတဃ့တၢ်ဂုၤတၢ်ဂၤဘၣ်. ယဃ့ကစၢ်ယွၤလၢကစၢ်ယွၤ ဟ့ၣ်ယၤသးလၢ, ဟ့ၣ်ယၤလၢသးဖိလၢအဲၣ်ဒိး စံၣ်တဲၤတဲလီၤနကလုၢ်နကထါ ယတဲလိာ်ကွဲသု, ယၤပှၤကညီဖးကၢၣ်ယၤ, ယက့ၤဟးလၢ ဘဲထီၣ်န့ၣ်, ပှၤမ့ၢ်ယဟီတၢ်ယမၤဘၣ်, ယဒွးလ့ၤဒၢတကဲးဘၣ်, ယဒွးလ့ၤတကဲးဘၣ်အဃိန့ၣ် ပှၤမ့ၢ်မၢယၤကံၣ်အီၤကူသူယၤ, နာ်က့တသ့တဘၣ်ဘၣ်ဒီး, အဝဲ ပှၤမၢန့ၢ်ဆူၣ်ယၤဖိဒီးယမၤ, ယတဲလိာ်ကွဲလီၤမးနီၤ. အဃိဒီးတၢ်ဝဲအံၤန့ၣ် မ့ၢ်စ့ၢ်ကီးလၢၢ်တဖျၢၣ်လီၤ. တဘျီဃီန့ၣ် နလီၤပှံၤနၤ, ပှၤအီၣ်ဝံၤကီၢ်က့ၤ မၢဝံၤမၢပ့ၤမၢပိာ်ပှၤ, တနံၤတနံၤတၢ်စံၣ်တဲၤတဲလီၤကစၢ်ကလုၢ်ကထါလီၤပှံၤလီၤတီၤ, ဘၣ်ဆၣ်ဒီးဖဲဖဲအံၤန့ၣ် တနံၤညါအံၤန့ၣ် လၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤ လၢ 2025 လၢပချုးန့ၢ်သကိးအီၤတနံၤညါအံၤန့ၣ် ပျဲအဝဲတလ့ၣ်ကွံာ်လၢၢ်လၢနဂီၢ်တက့ၢ်. ပတၢ်ကိၢ်တၢ်ဂီၤ ပတၢ်နးတၢ်ဖှီၣ် ပတၢ်ဆူးတၢ်ဆါ တၢ်ကီတၢ်ခဲခဲလၢာ် ပကစၢ်ယ့ၣ်ၡူးခရံာ် အသးအိၣ်လၢအကတလ့ၣ်ကွံာ်န့ၢ် ပတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 6 န့ၣ် တဲဝဲဒၣ် လံာ်စီဆှံဖိတဆၢ ဖဲပှၤဒိးဘျၢထံတဂၤလၢ်လၢ်န့ၣ် ယရိးန့ၢ်ဝဲသ့ၣ်, အဝဲန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် Jesus said, I am the way, the truth, and the life. ယဲဒၣ်အံၤ ယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မုာ်လီၤ. မ့တမ့ၢ်ဘၣ်လၢယၤန့ၣ် ပှၤဟဲဆူပၢ်အိၣ်တသ့ဘၣ်နီတဂၤဘၣ်. အဃိဒီးထဲပကစၢ်ယ့ၣ်ၡူးခရံာ်တဂၤလီၤ. There is only one who can roll away your stone and bring joy, new life, and freedom through Jesus Christ. ထဲဒၣ်ကစၢ်ယ့ၣ်ၡူးခရံာ်တဂၤလီၤ. အဃိဒီးကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအံၤန့ၣ် Jesus' death and resurrection opened the door to new life. အိးထီၣ်န့ၢ်က့ၤပတြဲၤအသီ အိးထီၣ်က့ၤပသူၣ်ပမဲာ် ပသးမဲာ်. အဃိဒီးဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, မုၣ်ကီၤလံၢ်မ့ၢ်ပ့းဃာ်ဘၣ်ဖုး ပသး ခီမ့ၢ်န့ၣ် မ့ၢ်ဘျီၣ်ဘၣ်ဖုး ပတၢ်အိၣ်မူပတၢ်ဆိကမိၣ်ဆိကမးသ့ၣ်တဖၣ်ခဲလၢာ် ပျဲကစၢ်ယ့ၣ်ၡူးခရံာ် တလ့ၣ်ကွံာ်လၢနဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤသုဝဲကိးဒံကိးနီၢ်ဂၤဒဲး, ခရံာ်ကဆၢသမူထီၣ်က့ၤ လၢ 2025 ခဲဆိန့ၢ်သုတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်အီၣ်ကုၢ်အီပှဲၤအဒိၣ်ကတၢၢ်, တၢ်သူၣ်မံသးမုာ်လၢကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်.